လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, တဂီၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်ဖဲမဟါတနံၤတခါ လၢ Manager Online အဝဲကွဲးလီၤဝဲဒၣ်နီၤ, တၢ်ကစီၣ်တခါအံၤန့ၣ် Manager Online ကွဲးလီၤဝဲဒၣ်အခိၣ်တီန့ၣ် လၢယိၤကျိာ်တဲဝဲဒၣ်လၢ จีนแย้มเจรจาสันติภาพ ประเด็นความขัดแย้งในพื้นที่ตอนเหนือของพม่าได้ผลลัพธ์เชิงบวก တဲဝဲဒၣ်လၢတရူးန့ၣ် အဝဲပာ်ဖျါထီၣ်ဝဲဒၣ် ဘၣ်ဃးဒီးတၢ်ကတိၤသကိးဝဲဒၣ် တၢ်ဒုးတၢ်ယၤလၢအကဲထီၣ်ဝဲအသး လၢ ယိၤဒိၣ်ကလံၤကၠီၣ်တကပၤန့ၣ်, ဒီးတဲဝဲဒၣ် တၢ်အိၣ်ဖှိၣ်တၢ်ကတိၤတဲသကိးတဘျီညါအံၤန့ၣ် အဆၢဟဲထီၣ်ဂ့ၤဒိၣ်မးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲမဟါတနံၤဖဲ 11, 12, 2023 ဖဲမုၢ်နၤခီ 8 နၣ်ရံၣ် 41 မံးနံးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးပှၤလၢအဒုးကဲထီၣ် အဒုးအိၣ်ထီၣ်ဝဲဒၣ်တၢ်အိၣ်ဖှိၣ်တဘျီညါအံၤန့ၣ် မ့ၢ်ဝဲဒၣ်တရူးန့ၣ်လီၤ. တရူးအတၢ်သုးတၢ်ကျဲၤလၢကဒုးအိၣ်ထီၣ်ဝဲတၢ်အိၣ်ဖှိၣ်လၢပယီၤ ဒီးသိၣ်မှံၤသၢဖုအံၤအဘၢၣ်စၢၤန့ၣ်လီၤ. ဘၣ်မနုၤဃိသးလဲၣ်န့ၣ်ဒီး ဒ်သိးဒီးယတဲတ့ၢ်တံၤသကိးသ့ၣ်တဖၣ် တဘျီခံဘျီလံ လၢတၢ်ဒုးတၢ်ယၤလၢအကဲထီၣ်သးအံၤန့ၣ် ပှၤလၢအဘၣ်ဒိ ပှၤလၢအတၢ်ဘျုးတၢ်ဖှိၣ်လီၤမၢ်ကွံာ်န့ၣ် တမ့ၢ်ထဲပယီၤဘၣ်. ပှၤလၢအတၢ်ဘျုးတၢ်ဖှိၣ်လီၤမၢ်သ့ၣ်တဖၣ်န့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီးတရူးအဃိသတးန့ၣ် တရူးနာ်က့ၤပှၤတၢ်နံၤအါသီအါထီၣ်ဘျီန့ၣ်ဒီး အဝဲ ပကတဲတ့ၢ်မးလၢအစ့ပှၤယ့ အမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ဘၣ်ဒိဘၣ်ထံးဝဲဒိၣ်မး, အဃိန့ၣ်ဒီး ကအုကကွါထီၣ်ဝဲဒၣ်စ့ၢ်ကီး, အိၣ်ဝဲဒၣ်တသ့ဆိဝဲဒၣ်တသ့လၢၤဘၣ်, ပတီၢ်တုၤလၢဘၣ်ကိးဝဲဒၣ်ကိးကပၤဒဲး ဟဲထံၣ်လိာ်သး ဒီးအိၣ်ဖှိၣ်သကိးဘၣ်ဃးဒီးတၢ်ပတုာ်တၢ်ခးအဂ့ၢ်အကျိၤန့ၣ်လီၤ. အဃိသတးဒီးန့ၣ်ဒီးမၤတဘၣ်ဘၣ်, မ့ၢ်ကနၣ်လၢတၢ်ကစီၣ်ခိၣ်တီန့ၣ်ဒုး ယကနၣ်ဃီၤတၢ်ဝဲအံၤ, ပှၤသၢဖုန့ၣ်ဒုး ဂဲၤဂဲၤကပတုာ်အတၢ်ဟူးတၢ်ဂဲၤလီၤ. မ့ၢ်ပတုာ်အတၢ်ဟူးတၢ်ဂဲၤဘျီန့ၣ်ဒုး ပယီၤဒဲစုလံ, ဝဲန့ၣ် ပယီၤသးခုလံ, ပယီၤဂံၢ်ဘါဟဲက့ၤထီၣ်ကဒါဒီးလံ. ကဲ, တၢ်ကစီၣ်ခိၣ်တီဖီလာ်န့ၣ်ဒီး Manager Online လဲၤဟံးန့ၢ်ဝဲဒၣ်လၢ AFP အတၢ်ကစီၣ်တဘျီကဒီး, တဲဝဲဒၣ်လၢတရူးပာ်ဖျါထီၣ်ဝဲဒၣ်ဘၣ်ဃးဒီး တၢ်ကတိၤသကိးတၢ်မုာ်တၢ်ခုၣ်တၢ်ဒုးတၢ်ယၤဒ်သိးလၢကပတုာ်သး လၢယိၤဒိၣ်ကလံၤကၠီၣ်တကပၤ လၢကီၢ်ပယီၤအပူၤန့ၣ် အဆၢဟဲထီၣ်ဂ့ၤဒိၣ်မး. ဘၣ်မနုၤဃိသးလဲၣ် တဲဝဲဒၣ်ခံဖုန့ၣ် ခီပညီပယီၤဒီးကလုာ်ဒူၣ်သၢဖုန့ၣ် ခးလီၤဝဲဒၣ်အသးယံာ်တဘျုးနွံညါလံ. အဆၢဟဲထီၣ်ဂ့ၤဒိၣ်မး ယိၤတဲဝဲဒၣ်လၢ ผลลัพธ์ออกมาเชิงบวก တဲဝဲဒၣ်ဒ်န့ၣ်. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါနီၤ တဲဝဲဒၣ်တၢ်ဒုးတၢ်ယၤ လၢအကဲထီၣ်ဝဲဒၣ်အသးလၢယိၤဒိၣ်ကလံၤကၠီၣ်တကပၤန့ၣ်ဒီး ပြါသးထီၣ်ဝဲဒၣ်အသးအတကွီၣ်လဲၢ်ထီၣ်ဝဲဒၣ် ပှၤလၢအဟူးဂဲၤဒ်သိးဒီးပသ့ၣ်ညါအသိးလီၤ. ပာ်ဝဲဒၣ်ရခၢၣ်အသုး, ပာ်ဝဲဒၣ် MNDAA, ပာ်ဝဲဒၣ် TNLA သ့ၣ်တဖၣ် စးထီၣ်ဝဲဒၣ်အသးလၢ October 27 သီ ဒ်သိးဒီးပသ့ၣ်ညါအသိးန့ၣ်လီၤ. ဒီးအဝဲကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢပှၤသၢဖုအံၤန့ၣ်ဒီး အသုဝဲသ့ၣ်တဖၣ်ဟူးဂဲၤဒီးမၤန့ၢ်ဝဲပယီၤသုးတၢ်လီၢ်သ့ၣ်တဖၣ် အါအါဂီၢ်ဂီၢ် ဝံၤဘျီန့ၣ်ဒီး မၤန့ၢ်ဃုာ်စ့ၢ်ကီးဝဲဒၣ်တၢ်မၤလဲၤမၤကၤအ center လၢအအိၣ်သူၣ်လီၤဝဲဒၣ်အသးလၢယိၤ လၢတရူး ဒီးပယီၤအကီၢ်ဆၢသ့ၣ်တဖၣ်. အဃိသတးန့ၣ်ဒီး ပှၤပဲာ်ထံနီၤဖးတၢ်အါဒံအါဂၤတဲဝဲ တၢ်ဒုးတၢ်ယၤဒီးတၢ်မၤန့ၢ်ဝဲပယီၤသုးတၢ်လီၢ်တၢ်ကျဲအဝဲအံၤန့ၣ် မ့ၢ်ဝဲတၢ်တၤတၢ် ဃ့ဘူၣ်ဝဲဒၣ်ပယီၤသုး စးထီၣ်လၢပယီၤသုးသ့ၣ်တဖၣ် ဟံးဆူၣ်ဝဲဒၣ်တၢ်စိတၢ်ကမီၤဝံၤအလီၢ်ခံန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ် တဲဝဲဒၣ်တရူး အဝဲထံၣ်ဘၣ်ဝဲဒၣ်လၢ ကိးကပၤဒဲး လၢအတၢ်ဟဲထံၣ်လိာ်သးတဘျီညါအံၤ လၢတၢ်ဒုးတၢ်ယၤအလီၢ် ပှၤလၢအဟူးဂဲၤလၢတၢ်ဒုးတၢ်ယၤသ့ၣ်တဖၣ်န့ၣ် တရူးပာ်ဖျါထီၣ်ဝဲဒၣ်လၢသးသးခုဒိၣ်မး ဒီးအဝဲဒၣ်မ့ၢ်စ့ၢ်ကီးဝဲပှၤတဂၤ လၢဒုးအိၣ်ထီၣ်ဝဲ တၢ်အိၣ်ဖှိၣ်ထံၣ်လိာ်သးတဘျီညါအံၤ တဲဝဲဒၣ်ဒ်န့ၣ်, ဒီးတၢ်အိၣ်ဖှိၣ်တဘျီညါအံၤန့ၣ် မၤနံၤ တရူးအထံဂုၤကီၢ်ဂၤ ဝဲၤကျိၤခိၣ်ပာ်ဖျါထီၣ်ဝဲဒၣ်လၢ တၢ်အိၣ်ဖှိၣ်အဘျီဝဲအံၤန့ၣ် အဆၢဖျါထီၣ်အဆၢ ဟဲထီၣ်ဝဲဒၣ်ဂ့ၤဒိၣ်မး တဲဝဲဒၣ်ဒ်န့ၣ်, ဝံၤဘျီန့ၣ် တဲဝဲဒၣ်လၢ တရူးသနာ်က့ အဝဲဒၣ်ကဂုာ်ကျဲးစၢးဒုးအိၣ်ထီၣ်ကဒီးဝဲတၢ်အိၣ်ဖှိၣ်ဒ်အံၤ ဆူမဲာ်ညါကွ့ၢ်ကွ့ၢ်ကဒီးတဘျီန့ၣ်လီၤ. တဲဝဲဒၣ်ဒ်န့ၣ် အခီပညီမ့မ့ၢ်ဒ်အံၤန့ၣ် အသုဝဲအတၢ်အိၣ်ဖှိၣ်တဘျီညါအံၤ ယဆိကမိၣ်သးလၢအတၢ်န့ၣ် တကတၢၢ်န့ၢ်အီၤဒံးဘၣ်, တကတၢၢ်န့ၢ်အီၤဒံးဘၣ် ဘၣ်ဆၣ်မ့မ့ၢ်တိခိၣ်တကမဲာ်န့ၣ်ဒုး တဲဝဲဒၣ်လၢအဆၢဖျါထီၣ်ဂ့ၤ လီၤမုာ်သူၣ်လီၤမုာ်သးဒိၣ်မးန့ၣ်လီၤ. ဆူမဲာ်ညါတၢ်အိၣ်ဖှိၣ်ကကဲထီၣ်န့ၣ် ကကဲထီၣ်ကဒီးဆူမဲာ်ညါန့ၣ် တရူးကမ့ၢ်ပှၤလၢ အဝဲဒၣ် ဆဲးကျိးဆဲးကျၢ ကဒီးဝဲဒၣ်ဆူမဲာ်ညါတဘျီကဒီးန့ၣ်လီၤ. ဒီးမၤနံၤစံးကဒီးဝဲဒၣ်ဒ်အံၤ တဲဝဲဒၣ်လၢသးနးသပှၢ် ပဝဲဒၣ်တရူးပနးသပှၢ်လၢ ယိၤဒိၣ် ကလံၤစိးတၢ်အိၣ်သးခဲခါအံၤန့ၣ် ကလီၤကဆှၣ်ကွံာ်ဝဲဒၣ် ဒီးကကဲဘျုးကဲဖှိၣ် ဒီးကကဲဘျုးကဲဖှိၣ်ဝဲဒၣ် လၢခံခီခံကပၤလၢအဂီၢ် အခီပညီန့ၣ် တၢ်ပတုာ်တၢ်ခး မ့ၢ်ကဲထီၣ်ဘၣ်ဖုးအသးဂၢၢ်ဂၢၢ်ကျၢၤကျၢၤလံန့ၣ် တဘၣ်စိနီတပၤတဂ့ၤ, ပယီၤဒီးတဘၣ်စိဘၣ်, ကလုာ်ဒူၣ်သ့ၣ်တဖၣ်ဒီးတဘၣ်စိစ့ၢ်ကီးဘၣ် တဲဝဲဒၣ်ဒ်န့ၣ်, ကဲထီၣ်ပာ်ထီၣ်ဂ့ၤလၢကိးကပၤဒဲးအဂီၢ်န့ၣ်လီၤ. ဝံၤဘျီန့ၣ်ဒီးတဲဝဲဒၣ်လၢ ထံကီၢ်ခံဘ့ၣ်အဆၢန့ၣ်ဒီး တၢ်ဂၢၢ်တၢ်ကျၢၤ တၢ်မုာ်တၢ်ခုၣ်လၢအနီၢ်ကီၢ် ကကဲထီၣ်ပာ်ထီၣ်ဝဲဒၣ်ခါဆူညါန့ၣ်လီၤ. တၢ်လၢတရူးန့ၣ် တၢ်ပသ့ၣ်ညါတၢ်လီၤ. ပှၤသ့ၣ်တဖၣ်အံၤမ့ၢ်ပှၤမၤအီၣ်မုၢ်ကျိၤဝဲၤကွာ်လီၤ. အဃိသတးဒီးန့ၣ် တဒ်သိးဒီးအမဲရကၤဘၣ်. တၢ်လၢအမဲရကၤန့ၣ်ဒီး ပကတဲတ့ၢ်မး အဝဲမ့ၢ်ထံကီၢ်တဘ့ၣ် လၢဟးကဟုကယာ်ဝဲဒၣ်ပှၤလၢဘၣ်တၢ်ဆီၣ်တံၢ်မၤနၢၤအီၤ ဟီၣ်ခိၣ်ဒီတဖျၢၣ်ညါ အဃိသတးဒီးန့ၣ် အမဲရကၤအကျိၣ်စ့ဘၣ်လၢာ်ဝဲဒၣ် တစှၤဘၣ် လၢတနံၣ်ဘၣ်တနံၣ် တနံၣ်ဘၣ်တနံၣ် လီၤဆီဒၣ်တၢ် ဖဲမဟိတနံၣ်ဒီးတနံၣ်ညါအံၤန့ၣ် Ukraine အကီၢ်အတၢ်ဒုးန့ၣ် အမဲရကၤဘၣ်လၢာ်က့တစှၤကီးဘၣ် ဒ်သိးဒီးကဆီၣ်ထွဲဝဲဒၣ် Ukraine အဂီၢ် တၢ်ဒ်န့ၣ်န့ၣ် တရူးမၤဝဲဒၣ်ဘၣ် မၤဝဲတကဲဘၣ် လၢကဆီၣ်ထွဲမၤစၢၤပှၤ ဘၣ်တၢ်ဆီၣ်တံၢ်မၤနၢၤအီၤဒ်န့ၣ်အဂီၢ်န့ၣ် တမၤဝဲဒၣ်ဘၣ် ငါပျးဘၣ်တတူၢ်လၢၤဘၣ် အဃိသတးဒီးန့ၣ် နနာ်အီၣ်ဘူးလီၤ. အဃိသတးန့ၣ် အတၢ်ဟူးတၢ်ဂဲၤခဲခါအံၤန့ၣ် ပထံၣ်ဘၣ်လၢ အတၢ်ဘျုးတၢ်ဖှိၣ်ခဲလၢာ်လီၤ. မ့ၢ်တဘၣ်ထွဲဘၣ်ဃးဒီးအတၢ်ဘျုးတၢ်ဖှိၣ်ဘၣ်န့ၣ် တမၤန့ၢ်နၤဘၣ်. အဝဲဒုးအိၣ်ထီၣ်ဝဲဒၣ် သိၣ်မှံၤသၢဖု ဒီးပယီၤဒ်သိးဒီးကထံၣ်လိာ်သးကအိၣ်ဖှိၣ်ကတဲသကိးတၢ်ပတုာ်တၢ်ခးန့ၣ် လၢမနုၤအဂီၢ်လီၤ လၢအကစၢ်ဂီၢ်လီၤ. ဒ်သိးဒီးအထံအကီၢ်ကမၤလဲၤမၤကၤအီၣ်ဘၣ်တၢ်ကဒိးန့ၢ်ဘၣ်ကျိၣ်စ့လၢပှၤပယီၤဖိသ့ၣ်တဖၣ်အဂီၢ်န့ၣ် အါအါဆဲးဝဲဒၣ်ခုဂ့ၤမး မ့မ့ၢ်တၢ်ကါအံၤနီၤ. ဝံၤဘျီန့ၣ် တၢ်ကစီၣ်န့ၣ် အဝဲကွဲးကဒီးဝဲဒၣ်ဒ်အံၤ တဲဝဲဒၣ်ပယီၤ ပှၤကတိၤတၢ်ပၢန့ၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်ပယီၤသုးမုၢ် ဒီး AA မ့ၢ်ဂ့ၤ MNDAA မ့ၢ်ဂ့ၤ ဒီး TNLA မ့ၢ်ဂ့ၤ တဲဝဲဒၣ်သၢဖုန့ၣ် ကဟးဃုသကိးဝဲဒၣ်ကျဲဟးထီၣ် ဘၣ်ဃးဒီးတၢ်ဘံဘူစၢၤသၢတဘျီညါအံၤ လၢအဂ့ၤကတၢၢ်န့ၣ်လီၤ. ကဃုကျဲဟးထီၣ်အဂ့ၤကတၢၢ် ဘၣ်ဃးဒီးတၢ်ဘံဘူစၢၤသၢတဘျီညါအံၤ လၢအကဲထီၣ်သး လၢသိၣ်မှံၤသၢဖု ဒီးပယီၤသုးအဘၢၣ်စၢၤန့ၣ်လီၤ. ဝံၤဘျီန့ၣ် အဝဲဒၣ် စီၤမ့ထိန့ၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲတၢ်အိၣ်ဖှိၣ်တၢ်ထံၣ်လိာ်တၢၣ်ပီၣ်သကိးတဘျီညါအံၤန့ၣ် ကဲထီၣ်အသးသ့ ခီဖျိလၢတရူးပဒိၣ်အတၢ်မၤစၢၤန့ၣ်လီၤ. ဘၣ်ဆၣ်နာ်က့ စီၤမ့ထိန့ၣ်ဒုးတပာ်ဖျါဝဲဒၣ်ဘၣ် လၢတၢ်ထံၣ်လိာ်တၢၣ်ပီၣ်သကိးတဘျီညါအံၤန့ၣ် မ့ၢ်အကဲထီၣ်သးလၢတၢ်လီၢ်တၢ်ကျဲဖဲလဲၣ်တတီၤလဲၣ် ဒီးစီၤမ့ထိန့ၣ် အဝဲစံးအါထီၣ်ကဒီးဝဲဒၣ်လၢတဲဝဲ ဆူညါတဘျီတၢ်အိၣ်ဖှိၣ်န့ၣ် ကဘၣ်တၢ်အိၣ်ဖှိၣ်ကဒီးဝဲဒၣ် လၢလါတဘ့ၣ်ညါအံၤအလၢာ် မုၢ်နံၤမုၢ်သီဖဲလဲၣ်တနံၤဖဲလဲၣ်တသီလဲၣ်ခီန့ၣ် စီၤမ့ထိတပာ်ဖျါဝဲဒၣ်ဘၣ်န့ၣ်လီၤ. အခီပညီန့ၣ်ဒီး အတၢ်အိၣ်ဖှိၣ်န့ၣ် ခါဆူညါတဘျီ ကကဲထီၣ်ကဒီးဝဲဒၣ် ဖဲလါ December လၢာ်အံၤန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် စီၤမ့ထိအတၢ်ပာ်ဖျါ ဒီးတၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်တၢ်လၢတရူးန့ၣ်ဒီး အဝဲမ့ၢ်ဝဲ ပှၤလၢအဆီၣ်ထွဲဝဲဒၣ်ပယီၤသုးအဒိၣ်ကတၢၢ် လၢကျဲကိးမံၤကိးဘိဒဲးလီၤ. ဘၣ်ဃးဒီးတၢ်ဆီၣ်ထွဲမၤစၢၤလၢတၢ်ဘျၢလီၤမုၢ်ကျိၤဝဲၤကွာ်လၢကျိၣ်လၢစ့တနီၤ ဝံၤဘျီန့ၣ်ဒီး ဘၣ်ဃးဒီးတၢ်ဃုန့ၢ်ပယီၤသုးသ့ၣ်တဖၣ်အတၢ်စုကဝဲၤန့ၣ် မ့ၢ်ပှၤလၢအဆီၣ်ထွဲဝဲဒၣ်ပယီၤသုးထီဘိလီၤ. ဒီးမ့ၢ်စ့ၢ်ကီးဝဲဒၣ်ကီၢ်တဘ့ၣ်လၢအတတဲအၢတဲသီပယီၤနီတထံၣ်ဘၣ် ဘၣ်ဃးဒီး ပယီၤသုးအတၢ်ဟံးဆူၣ်တၢ်စိတၢ်ကမီၤဖဲအပူၤကွံာ်န့ၣ် တတဲဆါဝဲဒၣ်နီတထံၣ်ဘၣ် အိၣ်ဃူဝဲဒၣ် ဃူဝဲဒၣ်ဃူဃီဒီကလးလီၤ. အိၣ်ဃူဝဲဒၣ်ပယီၤသုးလၢကျဲကိးဘိဒဲးန့ၣ်လီၤ. ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်လၢဖဲအပူၤကွံာ် လါ October အလၢာ်ဒ်သိးဒီးပသ့ၣ်ညါအသိးလီၤ. တၢ်ဒုးတၢ်ယၤလၢအကဲထီၣ်န့ၣ်ဒီး ပကတဲတ့ၢ်မးလၢအဝဲန့ၣ် မ့ၢ်ဝဲဒၣ်ပယီၤပဒိၣ် အတၢ်လီၤတူာ်လီၤကာ်လၢကမၤလ့ၤတုၤလ့ၤတီၤဝဲဒၣ် online အတၢ်လံၣ်အီၣ်လီအီၣ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိန့ၣ် ဘၣ်ဃးဒီး online တၢ်လံၣ်အီၣ်လီအီၣ်အံၤန့ၣ် တရူးန့ၣ်ပာ်ဝဲဒၣ်လၢ မ့ၢ်ဝဲဒၣ် တၢ်ကီတၢ်ခဲဖးဒိၣ်တခါလၢအကဲထီၣ် ဘၣ်ဒိဝဲဒၣ်တရူးလိၤလိၤ ဘၣ်ဒိတရူးဒ်လဲၣ်, ပှၤလၢဘၣ်တၢ်လံၣ်အီၣ်အီၤသ့ၣ်တဖၣ်အါဒၣ်တၢ်တက့ၢ် တဲဝဲဒၣ် မ့ၢ်တရူးအသွံၣ်အထံထံဖိကီၢ်ဖိန့ၣ်လီၤ. အဃိသတးန့ၣ် တရူးပဒိၣ်သ့ၣ်တဖၣ် အိၣ်ဃိဒိဝဲဒၣ်တသ့ဘၣ်, ကဘၣ်မၤလ့ၤတုၤလ့ၤတီၤကွံာ်ဝဲဒၣ် online တၢ်လံၣ်အီၣ်လီအီၣ်သ့ၣ်တဖၣ်အံၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲတၢ်လၢတရူးန့ၣ် ပှၤပဲာ်ထံနီၤဖးတၢ်န့ၣ် အဝဲတဲဝဲတၢ်လၢတရူးန့ၣ် အဝဲ ဟံးဃာ်ဝဲဒၣ်အတၢ်ရ့လိာ်မုာ်လိာ်ဒီးကလုာ်ဒူၣ်သ့ၣ်တဖၣ် လၢအဟူးဂဲၤခဲခါအံၤသ့ၣ်တဖၣ်ဒိၣ်မး. ဘၣ်မနုၤအဃိသတးလဲၣ် တဲဝဲဒၣ်ကလုာ်ဒူၣ်လၢအဟူးဂဲၤခဲခါအံၤသၢဖုန့ၣ် လၢအကျါတဖုအခံဖုဧါ တကွဲးဝဲဒၣ်ဘၣ်. တဲဝဲဒၣ် ကလုာ်ဒူၣ်သ့ၣ်တဖၣ်အံၤန့ၣ် ရ့လိာ်သးဒီးတရူးဘူးဘူးတံၢ်တံၢ်, ဘူးဘူးတံၢ်တံၢ်ဒ်လဲၣ်န့ၣ် တဲဝဲ အတၢ် ပကတဲတ့ၢ်မး ပကတဲယိၤတဲဝဲဒၣ် ความสัมพันธ์ทางวัฒนธรรม ဘၣ်ဃးဒီးတၢ်လုၢ်တၢ်လၢ် သ့ၣ်တဖၣ်န့ၣ် လီၤဂာ်လိာ်သးဒီးတရူး, ဝံၤဘျီန့ၣ်တကးဒံးဘၣ် တဲဝဲဒၣ်လၢကလုာ်ဒူၣ်သ့ၣ်တဖၣ်လၢအဟူးဂဲၤကျါအံၤန့ၣ် သူစ့ၢ်ကီးဝဲဒၣ်တရူးအစ့, တသူပယီၤစ့ဘၣ် တဲဝဲ, သူတရူးအစ့, ဝံၤဘျီန့ၣ် တကးဒံးဘၣ် သူစ့ၢ်ကီးဝဲဒၣ် တရူး အ phone အ network န့ၣ်လီၤ. အဃိသတးဒီးန့ၣ် တသူပယီၤအ network ဘၣ်, တသူပယီၤအစ့ဘၣ်, အဃိသတးဒီးသူဝဲဒၣ်တရူးစ့ သူဝဲဒၣ်တရူးအ phone ဒီးအသုဝဲသ့ၣ်တဖၣ်အလုၢ်အလၢ်သကဲးပဝး လီၤဂာ်ဒ်သိးဒီးတရူးန့ၣ်လီၤ. အခီပညီန့ၣ်ဒီး လၢဝဲဒၣ်သိၣ်မှံၤသၢဖု အတၢ်ပၢပူၤလၢတၢ်လီၢ်တတီၤတီၤဘၣ်တတီၤတီၤန့ၣ် မၤသးဒ်သိးဒီးကဲဝဲဒၣ်တရူးအကီၢ်ဖိတဘ့ၣ်စ့ၢ်ကီးလီၤ. ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ် ကူကၤဒ်သိးဒီးတရူးသူတရူးကျိာ် သူတရူးစ့ သူတရူးအ phone လီၤ. အဃိသတးဒီးန့ၣ် ခီဖျိလၢတၢ်ဒုးတၢ်ယၤကဲထီၣ်န့ၣ်ဒီး ဘၣ်ဒိဘၣ်ထံးဝဲတရူး အမုၢ်ကျိၤဝဲၤကွာ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်န့ၣ် အိၣ်တ့ၢ်ဒံးဖးထီဒံး ဘၣ်ဆၣ်သနာ်က့ဒီး ယဆိကမိၣ်လၢယတတဲပၠးညီဂုာ်တံၤသကိးလၢၤဘၣ်. အါတက့ၢ်လၢအတၢ်ကစီၣ်သ့ၣ်တဖၣ်လဲၤလၢ ကလံၤကျါသီၣ်ဂီၤကျါက့ၤလီၤ. အဃိသတးဒီးန့ၣ်ဒီး ယကတဲပၠးဂုာ်တံၤသကိးသ့ၣ်တဖၣ် ထဲထဲအံၤလီၤ. ဘၣ်ဃးဒီးအဝဲဒၣ် တၢ်ကစီၣ်လၢအကွဲးဃာ်ဝဲဒၣ်တခါအံၤ အဃိသတးဒီးန့ၣ်ဒီး ဒုးသ့ၣ်ညါက့ၤပှၤလၢ အဝဲဒၣ်တၢ်အိၣ်ဖှိၣ်လၢကဲထီၣ်သးအဝဲအံၤန့ၣ် ယဆိကမိၣ်သးမ့ၢ်ကဲထီၣ်ပာ်ထီနီၢ်ကီၢ် တုၤလီၤတီၤလီၤ ကတၢၢ်ကွံာ်သၢပျၢၤန့ၣ်ဒုး တၢ်ဒုးဒုးကဝံၤကွံာ်လီၤ. ခီပညီန့ၣ် တခးလိာ်သးလၢၤဘၣ်. တၢ်ကစီၣ်ဘၣ်တခါခါန့ၣ် တဲက့ၤဝဲဒၣ်လၢ အသုဝဲသ့ၣ်တဖၣ်အတၢ်အိၣ်ဖှိၣ်တဘျီညါအံၤန့ၣ် အိၣ်က့ၤအပတီၢ်လၢ ခီပညီန့ၣ် နီၤလီၤက့ၤတၢ်ဘျုးတၢ်ဖှိၣ် တဝံၤတဝါဒံးဘၣ်. ကနီၤလီၤက့ၤဝဲဒၣ်တၢ်ဘျုးတၢ်ဖှိၣ်မ့ၢ်ဝံၤက့ၤဝဲဒၣ် လၢအတၢ်အိၣ်ဖှိၣ်လၢအကတၢၢ်တဘျီန့ၣ်လီၤ. အခီပညီန့ၣ်ဒီး ကဃ့ဝဲဒၣ်လိၤလိၤလီၤ သိၣ်မှံၤသၢဖုန့ၣ်ကဲ, ပလိၣ်ဘၣ်အဝဲန့ၣ်ဝဲန့ၣ်ဝဲန့ၣ် နဟ့ၣ်ပှၤသ့ဧါ နဟ့ၣ်ပှၤကဲဧါ, မ့တမ့ၢ်ဘၣ်ဃီန့ၣ် ကဃ့အီၣ်ဝဲဒၣ်တၢ်ခိတၢ်သွဲတၢ်လီၢ်တၢ်ကျဲဖဲန့ၣ်ဖဲန့ၣ်လၢသးကပၢဃာ်အလီၢ်, ဟဲမၤဘူးမၤတံၢ်တၢ်တဂ့ၤ, အဝဲန့ၣ်ယတယာ်တၢ်လီၤ. ယဆိကမိၣ်သးအတၢ်ကတိၤသကိးန့ၣ် ဒ်န့ၣ်ကဘၣ်အိၣ်, အဃိသတးဒီးန့ၣ် ဘၣ်ဃးဒီးတၢ်နီၤလီၤသကိးဝဲဒၣ်တၢ်ဘျုးတၢ်ဖှိၣ်န့ၣ် တဝံၤတတဲာ်တရှဲလဲဒံးဘၣ်အဃိသတးန့ၣ် တဲဝဲဒၣ်ကဘၣ်အိၣ်ဖှိၣ်ကဒီးဝဲဒၣ်ဆူမဲာ်ညါတဘျီန့ၣ်လီၤ. ယဆိကမိၣ်သးပယီၤသနာ်က့ ကဘၣ်တူၢ်စူၤ ကဘၣ်ဟ့ၣ်အဃၣ်တနီၤစ့ၢ်ကီး, ကအီၣ်လၢအီၣ်ကၠီ ကယူတံၢ်က့ၤဝဲဒၣ်ခဲလၢာ်ဒ်ယဆိကမိၣ်သးတညီဘၣ်. အဝဲဒၣ်သိၣ်မှံၤသၢဖုဒုးတူၢ်ဝဲဒၣ်တန့ၢ်ဘၣ် ယဆိကမိၣ်ဒ်န့ၣ်. ဘၣ်ဆၣ်သနာ်က့ဒီး တၢ်လၢအလီၤဘၣ်ယိၣ်ဒိၣ်ကတၢၢ်ဒုး တၢ်ဒုးဒုးကဝံၤကွံာ်, တၢ်ဒုးမ့ၢ်ဝံၤဘျီန့ၣ်ဒုး ဒ်သိးဒီးယတဲလၢအတိာ်ခိၣ်န့ၣ်လီၤ ပယီၤသုးဒုးကဒဲစုကဒီးလီၤ. ပှၤ အသးခုဒိၣ်မးလီၤ နခိးကွၢ်ကွၢ် ပယီၤသုးအဂံၢ်ဘါမ့ၢ်ဟဲက့ၤထီၣ်ကဒါက့ၤန့ၣ် အဟဲက့ၤခးကဒါက့ၤနၤလဲၣ် နမ့ၢ်ပတုာ်တၢ်ခးဒီးဝံၤဘျီန့ၣ် နခိးကွၢ်ကွၢ် ကဘၣ်မၤသးဒ်န့ၣ်လီၤ. တၢ်လၢပယီၤန့ၣ်တၢ် ပှၤကဘျံးကဘျၣ်သွံ အဝဲဘျံးလၢန့ၣ်တပၤ ဘျံးလၢန့ၣ်တပၤသ့လီၤ. အဃိသတးဒီးန့ၣ် ကိးန့ၢ်အဂီၢ်တဂ့ၤ ယဆိကမိၣ်သးဘၣ်ဃးဒီးတၢ်ဒ်အံၤသ့ၣ်တဖၣ် ပယီၤမၤဝဲဒၣ်သ့ ဒီးမၤဝဲဒၣ်ထီဘိန့ၣ်လီၤ. အဝဲန့ၣ်လၢတရူး အကီၢ်ဆၢဒီးသိၣ်မှံၤသၢဖု အတၢ်ကတိၤသကိးစးထီၣ်လံ. အဃိသတးဒီးန့ၣ်ဒီး ယဘၣ်ယိၣ်ကဒီးလၢပဝဲဒၣ်ကညီတကပၤ မ့ၢ်ပှၤမ့ၢ်ဟဲကျံၤမုာ်ပနၢ်ဒီးမ့ၢ် ပသးကလီက့ဧါ ဒ်ယတဲတဘၣ်ဘၣ် ဘၣ်ဆၣ်န့ၣ်ဒီးဘၣ်ခိးကွၢ်ဒံးနီၤ ဘၣ်ဃးဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်လၢတကဲထီၣ်အသးဒံးဘၣ် အိၣ်ဒၣ်တၢ်ပတယာ်ဆိပာ်စၢၤန့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤ တၢ်ကစီၣ်လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.